KNU ကညီဒီကလုာ်စၢဖှိၣ်ကရၢ ဒူပလယၤကီၢ်ရ့ၣ်ဟီၣ်ကဝီၤ သုးကီၣ်ကးအသုးလၢအိၣ်ဖဲဝ့ၢ်ရၤမတံတဖၣ် တၢ်ကမၤပှဲၤအသိးဂ့ၤဘၣ်အဂီၢ် အောင်ဇေယျသုးကျိၤလၢဟဲထီၣ်ယံာ်တလါဘျဲၣ်အံၤ တလဲၤတုၤဒံးလၢဝ့ၢ်ရၤမတံဒံးဘၣ်ဒီး တၢ်လဲၤထီၣ်သုတန့ၢ်အဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တဖၣ် ဒုးခီၣ်ဆၢမၤတံာ်တာ်အီၤန့ၣ်လီၤ. သုးကီၣ်ကးအသုးကျိၤလၢအိၣ်ဖဲတီနီၢ်ကစၢၢ်အံၤ သုးက့နီၣ်ဂံၢ် 6 ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA စုတီၤဖီလာ် ခီပြးသုးကျိၤ ဘီၣ်သိၣ်ဝါသုးကျိၤတဖၣ် NUG စုတီၤဖီလာ်သုးကျိၤတဖၣ် ခိးဒုးအီၤလၢစဲးပြဲးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တလါဘျဲၣ်အတီၢ်ပူၤ သုးကီၣ်ကးသုးကျိၤတပၤ ပှၤလၢအသံဒီးဘၣ်ဒိဘၣ်ထံးအိၣ်ဝဲ 30 ဘျဲၣ်ဝံၤ ပှၤလၢဟဲဟ့ၣ်လီၤသးအဃုာ်ဒီးစုကဝဲၤတဖၣ်အိၣ်ဝဲ 20 ဂၤအသိး တၢ်ပၢၢ်ဆၢသုးပာ်ဖှိၣ်တဖၣ်စ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲတနီၤဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ပှၤလၢဟဲဃ့ၢ်ဟးထီၣ်လၢသုးကီၣ်ကးသုးကျိၤတဖၣ် အတၢ်တဲဖီခိၣ် အောင်ဇေယျသုးကျိၤအံၤ ဘၣ်ကွၢ်ဆၢၣ်မဲာ်ဘၣ်ဒီး KNLA ဒီးသုးပာ်ဖှိၣ်တဖၣ် တၢ်လဲၤထုးအီၤလၢမ့ၣ်ပိၢ်ဒီး တၢ်ခးအီၤလၢဆူဘျဲတဖၣ်အဂ့ၢ် စံးအါထီၣ်ဝဲန့ၣ်လီၤ. အောင်ဇေယျသုးကျိၤလၢဟဲထီၣ်အံၤ ဟဲထီၣ်ဝဲဒီးသိလ့ၣ်ထးတဖၣ် ကျိဖးဒိၣ်တဖၣ် သိလ့ၣ်တီၢ်မျိာ်သၣ်ယူၤလၢတၢ်ခးအီၤတပယူာ်ဃီတဖၣ်ခဲလၢာ် အဂံၢ်ဘါအိၣ်ဝဲ 500 ဃၣ်ဃၣ်အဂ့ၢ် တၢ်ပၢၢ်ဆၢသုးတဖၣ်တယာ်ဝဲန့ၣ်လီၤ. တကးဒံးဘၣ် သုးကီၣ်ကးခိသုးကျိၤပာ်ဃုာ် drone တဖၣ်စ့ၢ်ကီးပာ်ဃုာ်ဝံၤ သုးကီၣ်ကးတပၤ ဟဲကွၢ်ဟုၣ်ကွၢ်စူၣ်တၢ်လၢ drone တဖၣ် ဟဲတ့ၢ်လီၤမ့ၣ်ပိၢ်လၢ Y-12 ကဘီယူၤတဖၣ်ဒ်သိး တၢ်ဟဲထီၣ်ဆူတၢ်မဲာ်ညါကန့ၢ်အဂီၢ် ဂုာ်ကျဲးစၢးဝဲလၢအကျိၤအကျဲအကလုာ်ကလုာ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢကတီၢ်အံၤ ဝ့ၢ်ရၤမတံအံၤအိၣ်ဝဲဒၣ်လၢ သုးကီၣ်ကးအစုပူၤဝံၤ ဝ့ၢ်တၢ်ဘံၣ်တၢ်ဘၢအဂီၢ် သုးကီၣ်ကးအသုးဒီး ကညီသုးခိးကီၢ်စဲၣ် BGF တဖၣ် ဟံးန့ၢ်ဃာ်ဝဲမူဒါန့ၣ်လီၤ.